ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤတကတီၢ်အံၤန့ၣ် အဝဲအဲၣ်ဒိးတဲပၠးကဒီးသုတၢ်ကစီၣ်ဝဲဘၣ်ဃးဒီးလၢ BGF နီၤ အဝဲ မော်ချစ်သူ တကတီၢ်ညါန့ၣ်ဒီးခီဖျိလၢတၢ်ပျံၤတၢ်ဖုးလီၤဒီးအီၤလၢပှၤကလဲၤဒွဲၣ်အူဧါ, ပှၤကလဲၤမၤဟးဂီၤအခါစံနုာ်အဃိန့ၣ် အဝဲ မၤအါထီၣ်ဝဲဒၣ် BGF လၢကခိးဝဲဒၣ် အခါစံနုာ်သ့ၣ်တဖၣ်န့ၣ် အပှၤနီၣ်ဂံၢ်အါထီၣ်ဂီၢ်ထီၣ် ဒီဒူၣ်ဒီဂီၢ်န့ၣ်လီၤ. အဝဲဘၣ်ဃးဒီးလၢရၤမတံ ကညီကီၢ်စဲၣ်ရၤမတံဟီၣ်ကဝီၤနီၤ, ဖဲလၢမၠၣ်ဝတံၤတခွ့တခိၣ် သူမွဲကျိကၢၢ်ခိၣ်သ့ၣ်တဖၣ်န့ၣ်လီၤ. ဒီးခံခါတခါန့ၣ်နီၤ အဝဲဘၣ်ဃးဒီးလၢ BGF နီၤ မော်တေဝ့နီၤ လၢမ့ၢ်ဝဲဒၣ်တၢဝးတၢလွံၢ်နီၤ အဝဲသ့ၣ်အခိၣ်နၢ်သ့ၣ်တဖၣ်န့ၣ် လုၢ်အီၣ်က့ၤအီၤ လုၢ်အီၣ်လုၢ်အီတန့ၢ်လၢၤဘၣ်, အကျိၣ်စ့တအိၣ်လၢၤဘၣ်အဃိန့ၣ်နီၤ အခ့အပှၤသ့ၣ်တဖၣ်န့ၣ် ကဲထီၣ်ဝဲသဒီၣ်စါ ပှၤဟးဃ့ဝဲဒၣ်ဖိ, ပှၤဟးမၤနၢၤအီၣ်ဃီဝဲဒၣ်ကမျၢၢ်ထံဖိကီၢ်ဖိ ဃ့ကမျၢၢ်ကျိၣ်စ့န့ၣ်လီၤ. ဒီးအဝဲတၢ်ကစီၣ်ခံခါတနံၤညါ ပကတဲဒၣ်သုနီၤ, ဒီးတၢတခါန့ၣ်နီၤ အဝဲဘၣ်ဃးဒီးလၢမော်ချစ်သူနီၤ တကတီၢ်ညါန့ၣ်ဒီး အဝဲသ့ၣ်ညါလီၤအသးနီၢ်ကီၢ်ကီၢ်လီၤ. အဝဲသ့ၣ်န့ၣ်ဒီးအဂံၢ်ဘါ အသုးဂံၢ်ဘါစ့ၢ်ကီးန့ၣ်ဒီး တအိၣ်လၢၤဘၣ်, အကျိၣ်စ့စ့ၢ်ကီးတအိၣ်လၢၤဘၣ်. အဝဲန့ၣ်ဒီးတကတီၢ်ညါမော်ချစ်သူန့ၣ်ဒီး တၢ်ပျံၤတၢ်ဖုးလီၤဒီးအီၤဒိၣ်ဒိၣ်လီၤနီၤ, တၢ်ကိၢ်တၢ်ဂီၤဘၣ်အီၤဒိၣ်ဒိၣ်မုၢ်မုၢ်ခီဖျိလၢ အဝဲန့ၣ်ဒီးအိၣ်ဒီးအခါစံနုာ်နီၤ, ဒီးဃဲသဲယိၣ်သ့ၣ်ဧါနီၤ, အဝဲတၢ်အိၣ်ကူအိၣ်လၢဒီးအီၤလီၤ. တကတီၢ်ညါန့ၣ်ဒီး အဝဲခီဖျိလၢသုးက့ဃုဟီၣ်ကဝီၤပူၤန့ၣ်ဒီး တၢ်ဒုးဆူၣ်ထီၣ်ဝဲဒၣ်ကိးမုၢ်နံၤဒဲးနီၤ, အဃိန့ၣ်နီၤ ကွၢ်ဘၣ်မနုၤလဲၣ် တကတီၢ်န့ၣ်ဒီး အဝဲပယီၤသုးကလၢၤမ့ၢ်ဂ့ၤ ပယီၤစခါ ပကီၢ်စခါမ့ၢ်ဂ့ၤနီၤ, တၢ်ထီၣ်မၤန့ၢ်က့ၤအီၤတဖျၢၣ်တဖျၢၣ် တဖျၢၣ်တဖျၢၣ်အဃိန့ၣ်နီၤ, တကတီၢ်န့ၣ်ဒီးမော်ချစ်သူန့ၣ်ဒီး မံတန့ၢ်အီၣ်တဝံၣ်လၢၤဘၣ်နီၤ, တၢ်ကိၢ်တၢ်ဂီၤတၢ်သူၣ်အုးသးအုး တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်န့ၣ် ဘၣ်အီၤဒိၣ်ဒိၣ်မုၢ်မုၢ်နးနးကျံၤကျံၤလီၤနီၤ. အခါစံနုာ်န့ၣ်ဒီး အိၣ်ဝဲဒၣ်အဖျၢၣ်အါဒိၣ်မးနီၤ, သူမွဲကျိကၢၢ်နံၤန့ၣ်ဒီး အိၣ်ဝဲဒၣ်အဖျၢၣ်တဖၣ်ဖျၢၣ်လီၤနီၤ. အဝဲတကတီၢ်န့ၣ်ဒီး အခါစံနုာ်ပှဲၤဖျၢၣ်လဲၣ်န့ၣ်ဒီး အမၢဝဲဒၣ် BGF သုးမုၢ်သံၣ်ဘိသ့ၣ်တဖၣ်န့ၣ် ခိးဝဲတီတီဝါတရံးလီၤနီၤ. ဒီးလၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ အဝဲ ကမျၢၢ်ထံဖိကီၢ်ဖိလၢအိၣ်ဘူးဒီး ခါစံနုာ်သ့ၣ်တဖၣ်န့ၣ်ဒီး တၢ်သူၣ်ပျံၤသးဖုးလီၤဒီးစ့ၢ်ကီးလီၤနီၤ. ဘၣ်မနုၤလဲၣ် အဝဲသ့ၣ်န့ၣ်ဒီးသးဝဲလၢတၢ်ဒုးကကဲထီၣ်နီၤ, တၢ်ဒုးမ့ၢ်ကဲထီၣ်ဒီး အဝဲသ့ၣ်ကဘၣ်စံၣ်စ့ၢ်ကီးဝဲဒၣ်လီၤနီၤ. အဃိန့ၣ် အဝဲအံၤမော်ချစ်သူဒုး အဝဲတကတီၢ်ညါန့ၣ်ဒီး အဘၣ်မနုၤတကတီၢ်အကျဲဟဲ အတၢ်ဟဲဝဲနုာ်အိၣ်ဝဲဒၣ်ထဲလီၤ အခါစံနုာ်, ခါစံနုာ်မးဒီးတၢ်တဟဲဝဲနုာ်တအိၣ်အါလၢၤဘၣ်, ဘၣ်မနုၤပှၤတလဲၤလၢၤဘၣ် ခီဖျိတၢ်ဒုးတၢ်ယၤဆၢကတီၢ်အဃိန့ၣ်နီၤ. မ့မ့ၢ်လၢမုၢ်ကျိၤဝဲၤကွာ်ဒုး မော်ချစ်သူဒုး အတၢ်အကျဲကတၢၢ်ဟုသးလၢာ်ကၠီလံမးနီၤ. သုးက့ဃု သုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး ပယဲၢ်တၢ်န့ၣ်ဒီး လၢာ်ဃၣ်ဃၣ်လီၤ. အဝဲအီၤဒုးတကတီၢ်ညါန့ၣ်ဒီး တၢ်အိၣ် အတၢ်ဟဲဝဲနုာ်တဆံးတက့ၢ်အိၣ်ထဲခါစံနုာ်ကျဲဖိတဘိအဃိန့ၣ်နီၤ, အဝဲတၢ်ဘၣ်ကိၢ်ဘၣ်ဂီၤသ့ၣ်တဖၣ်န့ၣ် ဘၣ်အီၤနးနးကျံၤကျံၤနီၤ. အဃိန့ၣ် အဝဲဒုး မၢဝဲဒၣ်နီၤ BGF သုးမုၢ်သံၣ်ဘိသ့ၣ်တဖၣ်န့ၣ် အိၣ်ခိးန့ၢ်ဝဲဒၣ်ခါစံနုာ်သ့ၣ်တဖၣ်န့ၣ် သုးမုၢ်သံၣ်ဘိတီတီလီၤ. ဒီးအဲၣ်ဒိးတဲဒ်လီၤ BGF နီၤ သုးဖိသ့ၣ်တဖၣ်ဧၢနီၤ, သုမ့ၢ်နာ်သံကျ့ၤသံနီၤ, သုတၢ်အိၣ်မူသုမ့ၢ်ပာ်အီၤသုသးလၢ သုကလုၢ်ထီၣ်လၢမော်ချစ်သူအခါစံနုာ်နီၤ, သုတၢ်အိၣ်မူ သုမ့ၢ်ပာ်အီၤသုသးလီၤလၢ သံမ့ၢ်ဂ့ၤမူမ့ၢ်ဂ့ၤလၢမော်ချစ်သူခါစံနုာ်အဂီၢ်လီၤဒုးဒီး အိၣ်ခိးသ့လီၤနီၤ. အဝဲအီၤဒုးဒီး သုတၢ်သံသ့ၣ်တဖၣ်န့ၣ် မ့ၢ်တၢ်သံလၢအဘျုးတအိၣ်ဖှိၣ်တအိၣ်ဘၣ်, မ့ၢ်တၢ်သံလၢ အကဲထီၣ်တၢ်လီၤဒုၣ်ဒွဲၣ်စံးအၢနီၤ. ဘၣ်မနုၤလဲၣ် သုတၢ်အိၣ်မူဒီတစိၤညါန့ၣ်ဒီး သုတကဲဘျုးကဲဖှိၣ်လၢသုထံကီၢ်ဒီးသုပှၤကလုာ်ဘၣ်. သုကကဲဘျုးလီၤလၢမော်ချစ်သူအခါစံနုာ်အဂီၢ်လီၤဒုးဒီး ဆိကမိၣ်လီၤသုသးနီၤ. အဝဲအီၤဒုးဒီး လီၤသးဘၣ်ဒိဒိၣ်မးနီၤ. မော်ချစ်သူဟီန့ၣ်ဒီး အဝဲ အကစၢ်န့ၣ် ပျံၤတၢ်န့ၣ် အိၣ်ဖးယံာ်ယံာ် အိၣ်လီၤလၢဟ့ၣ်လီၤမၢလီၤလီၤသုတၢ်သုကဲန့ၣ် အဝဲသ့ၣ်အကုၢ် သုဘၣ်ကဲန့ၢ်မော်ချစ်သူသ့ၣ်တဖၣ်အကုၢ်ပှၤလီၤနီၤ. အဃိန့ၣ်အီၤဒုးဒီး သ့ၣ်ညါလီၤသုသးနီၤ. မ့ၢ်မော်ချစ်သူဒီးမီၢ်သိးအီၤဒုးဒီး အိၣ်လၢတၢ်လီၢ်ဖးယံာ်လီၤ အိၣ်လီၤနဲၣ်လီၤလီၤတၢ်ကလုၢ်လီၤနီၤ. အဝဲသ့ၣ်န့ၣ်ပျံၤတၢ်သံအဃိန့ၣ် အိၣ်ဘူးလၢတၢ်ဒုးဟီၣ်ကဝီၤပူၤန့ၣ် အဝဲသ့ၣ်မၤဘူးဝဲမးတဘူၣ်ဘၣ်. အဃိန့ၣ် ပှၤမၢအီၣ်တၢ်နၢၤဒီးသုလီၤ. သုမ့ၢ် သုသူၣ်မ့ၢ်တဆး သုသးမ့ၢ်တဆးဝဲဒီး သုမ့ၢ်ပာ်သုသးလၢ သံမ့ၢ်မူမ့ၢ်လၢမော်ချစ်သူခါစံနုာ်အဂီၢ်လီၤဒီး အိၣ်ဖဲဖဲန့ၣ်လီၤ. သုမ့ၢ်သ့ၣ်ညါလီၤသုသးလၢ အဝဲအံၤတမ့ၢ်တၢ်ကဲဘျုးကဲဖှိၣ်လၢ သုထံကီၢ်ဒီးပှၤကလုာ်အဂီၢ်ဘၣ်, တၢ်ကဲဘျုးကဲဖှိၣ်တအိၣ်လၢသုဒံၣ်သုဖိသုဖိသုမါသုမိၢ်သုပၢ်ပုၢ်ဝဲၢ်အဂီၢ်န့ၣ်နီၤ, ပဒ့ၣ်ဟးဆှဲးကွံာ်ဝဲဒၣ်ဘၣ်ဃးဒီးလၢ မော်ချစ်သူအတၢ်မၢသုလဲၤအိၣ်ခိးနီၢ်ခါစံနုာ်န့ၣ်လီၤ. အဝဲအံၤ တမ့ၢ်တၢ်တဲလိာ်ကွဲဘၣ်နီၤ, တမ့ၢ်တၢ်တဲမုာ်နၢ်ဘၣ်. အဝဲမ့ၢ်တၢ်နီၢ်ကီၢ်နီၤ, တၢ်ကစီၣ်န့ၣ်ဒီးဟံးန့ၢ်ဝဲဒၣ်လၢ KIC နီၤ, လၢ Radio Karen စ့ၢ်ကီး ယကဒုးကနၣ်သုဂ့ၤဂ့ၤဘၣ်ဃးဒီးလၢအဝဲ ပှၤတၢ်ပာ်ဖျါထီၣ်နီၤ. ဘၣ်မနုၤလဲၣ်နီၤ, ဖဲလၢ တၢ်ဒုးပယီၤဟံးဆူၣ်န့ၢ်တၢ်စိတၢ်ကမီၤဝံၤလီၢ်ခံန့ၣ်နီၤ အဝဲန့ၣ်ဒီး မီၤဆံၣ်သူၤ အတၢ်အိၣ်တၢ်ဆိးအလီၢ်သ့ၣ်တဖၣ်န့ၣ်ဒီး တၢ်လဲၤမၤပိၢ်ထီၣ်မ့ၣ်ပိၢ်တလီၢ်လီၢ်ဝံၤတလီၢ်လီၢ်အဃိန့ၣ်နီၤ တကတီၢ်ညါန့ၣ်ဒီး ဖဲလၢအခီၣ်ထံးခါန့ၣ်ဒီး အသုးမုၢ်သံၣ်ဘိအိၣ်ဒံး အတၢ်ဟဲဝဲန့ၣ်အိၣ်ဒံးဆၢကတီၢ်န့ၣ်နီၤ အဝဲန့ၣ်ဒီးတၢ်ကိၢ်တၢ်ဂီၤတအိၣ်လၢၤဘၣ်. တကတီၢ်ညါန့ၣ်ဒီး ခီဖျိလၢ အမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် တဲာ်က့ၤဝဲဒၣ်လၢတၢ်လီၢ်ကိးပူၤဒဲး လၢကျဲကိးဘိဒဲးအဃိန့ၣ်နီၤ တကတီၢ်ညါန့ၣ်ဒီး ထဲတမံၤလၢ အဝဲကဘၣ်ပာ်ဂံၢ်ပာ်ဘါ အတၢ်ဟဲဝဲန့ၣ်အိၣ်လီၤထဲလီၤ casino တခါအဃိန့ၣ်နီၤ အဝဲအံၤမၢဝဲဒၣ်အပှၤသ့ၣ်တဖၣ်န့ၣ် အိၣ်ဝးတရံးတီတီနီၤ casino ပှဲၤဖျၢၣ်လဲၣ်နီၤ အိၣ်ဝဲမၢအပှၤသ့ၣ်တဖၣ်အိၣ်ခိးခိးဖျၢၣ်ဒဲးလီၤနီၤ. ဒ်သိးဒီး အဝဲဘၣ်သးဝဲလၢသုးမုၢ်ဒိၣ်သ့ၣ်တဖၣ် သုတလဲၤမၤဟးဂီၤတဂ့ၤလီၤနီၤ. ဒီးခီ အဝဲအီၤဒုဒီး နမ့ၢ် casino အီၤဒုဒီး အဝဲပှၤမ့ၢ်အဲၣ်ဒိးမၤန့ၣ်ဒီး ပှၤမၤသ့လီၤမ့ၢ်နီၤ. အဝဲအီၤဒုပာ်သူၣ်ပာ်သးနီၤ casino နီၤ တမ့ၢ်တၢ်ရ့ဒိၣ်လၢ သုသးသမူအဂီၢ်ဘၣ်နီၤ BGF သုးမုၢ်သံၣ်ဘိသ့ၣ်တဖၣ်နီၤ အဝဲတၢ်ရ့ဒိၣ်ကတၢၢ်န့ၣ်ဒီး ဒ်ပမ့ၢ်ပှၤကညီတကလုာ်အသိးန့ၣ်နီၤ ပကဘၣ်အိၣ်က့ၤဒီးပထံပကီၢ် ပကဘၣ်အိၣ်က့ၤဒီး ပနီၢ်ကစၢ်ဒၣ်ဝဲတၢ်ခွဲးတၢ်ယာ်တၢ်ပၢလီၤသးအဃိန့ၣ်နီၤ အဝဲအံၤ ကျဲအဂ့ၤကတၢၢ်လၢသုကဘၣ်ဟဲက့ၤလၢကရၢမိၢ်ပှၢ်အိၣ် ဒီးဒုးဖျိးကွံာ်ဒၣ် ပယီၤကလုာ်ဒိၣ်စိလၢအပၢဆူၣ်ပၢစိၤတၢ်နီၤ ဒီးပကဘၣ်ဒုးဖျိးဝဲဒၣ်ပှၤလၢအမၤန့ၢ်ဝဲဒၣ်ပယီၤတၢ်ဖံးတၢ်မၤသ့ၣ်တဖၣ်န့ၣ်လီၤနီၤ. တမ့ၢ်လၢ သုအိၣ်မူဒီးသုကဘၣ်မၤန့ၢ်ဝဲဒၣ်မီၤဆံၣ်သူၤ သုကဘၣ်ကဲန့ၢ်ဝဲဒၣ်မီၤဆံၣ်သူၤအပျဲၢ်လၢသုကဘၣ်ခိးဝဲဒၣ် casino မ့ၢ်ဂ့ၤနီၤ သုကဘၣ်မၤအၢမၤသီသုပှၤကလုာ်န့ၣ် တမ့ၢ်ဘၣ်နီၤ. အဝဲအီၤဒုးပာ်သူၣ်ပာ်သးသကိးလၢတၢ်ဂ့ၢ်ဝဲန့ၣ်န့ၣ်လီၤနီၤ. ဒီးအဝဲဒ်မီၤဆံၣ်သူၤန့ၣ်ဒီး တကတီၢ်ညါန့ၣ်ဒီး မံတန့ၢ်အီၣ်တဝံၣ်လၢၤဘၣ်နီၤ. တၢ်ကိၢ်တၢ်ဂီၤသ့ၣ်တဖၣ်န့ၣ် လုၢ်ဘၢကွံာ်အီၤ တုၤဒၣ်လဲာ်လၢသးတၢ်ဆါကအီၣ်သံကွံာ်အီၤလီၤ. ဘၣ်မနုၤအဝဲန့ၣ်ဒီး တၢ်သ့ၣ်ညါလီၤသးလၢ အလီၢ်ကျဲအဟီၣ်ကဝီၤလၢစွ့ၤကိကိမ့ၢ်ဂ့ၤ လၢမၠၣ်ဝတံၤမ့ၢ်ဂ့ၤ တၢ်သ့ၣ်တဖၣ်န့ၣ်ဒီး အလီၢ်ကဝီၤန့ၣ် အ့ၣ်လီၤရုၢ်ရုၢ်လီၤ. အဝဲသုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်မၤဖျိးဝဲဒၣ်ပယီၤအစခါသ့ၣ်တဖၣ်တခါဝံၤတခါ တခါဝံၤတခါအဃိန့ၣ်နီၤ အဝဲအံၤမီၤဆံၣ်သူၤန့ၣ် တၢ်ကိၢ်တၢ်ဂီၤလီၤဒိဘၣ်န့ၣ်လီၤနီၤ. အဝဲအံၤတၢ်ကစီၣ်တၢတခါနီၤ ဒီးခံခါတခါန့ၣ်နီၤ အဝဲဘၣ်ဃးဒီးလၢ BGF စ့ၢ်ကီးလီၤနီၤ လၢသုးက့တၢဒီးသုးက့ယဲၢ်အဆၢနီၤ သဝီအိၣ်ဝဲဒၣ်ဖဲန့ၣ်တဘျုးဖျၢၣ်လၢ ဘိမီၤဆံၣ်နီၤ တြီဝဲဒၣ်ကမျၢၢ်သ့ၣ်တဖၣ်လၢကလဲၤပှ့ၤအီၣ်ဒၣ်လၢကမၣ်မီနီၤ ကလဲၤလီၤဝဲဒၣ်လၢ အဝဲ လၢကီၢ်ပယီၤလၢတၢ်အီၣ်တၢ်အီအိၣ်အလီၢ်သ့ၣ်တဖၣ်နီၤ အဝဲတကတီၢ်ညါန့ၣ်ဒီး ခီဖျိလၢ BGF သ့ၣ်တဖၣ်န့ၣ်ဒီး အခိၣ်နၢ်သ့ၣ်တဖၣ်လုၢ်အီၤတန့ၢ်လၢၤဘၣ်, ပယီၤစ့ၢ်ကီးဟ့ၣ်အီၤကျိၣ်စ့တန့ၢ်လၢၤဘၣ်နီၤ. အဝဲသ့ၣ်တဖၣ်န့ၣ် ဘၣ်ဆၣ်ဒီးထံၣ်ဂ့ၤဒံးပယီၤ, ထံၣ်ဒိၣ်ဒံးပယီၤနီၤ. အဝဲသ့ၣ်နာ်ဝဲဒၣ်လၢပယီၤသ့ၣ်တဖၣ်အိၣ်ဒီးကျိမုၢ်ကျိဒိၣ်ကျိထီ အကဘီမုၢ်ကဘီယူၤအဃိန့ၣ်နီၤ, ထံၣ်ဒိၣ်ဒံးပယီၤအဃိန့ၣ်နီၤ အဝဲကဲဒံးပယီၤကုၢ်နီၤ. တကတီၢ်ညါန့ၣ်ဒီး တၢ်လၢမီၤတ့ၤဝ့တဂၤန့ၣ်ဒီး အဟးထီၣ်ဘၣ်လၢတၢ်သံဒိၣ်ပူၤဝံၤအလီၢ်ခံန့ၣ်ဒီး အတၢ်အိၣ်မူန့ၣ်ဒီး ထွံၣ်မဲာ်က့ၣ်နဖျီၣ်ဒီးမီမီလီၤတဲာ်ဝံၤဘၣ်လီၢ်လီၢ်လီၤနီၤ. မီၤတ့ၤဝ့ဒီးမီၤတ့ၤဝ့လီၤနီၤ. အတၢ်အိၣ်မူန့ၣ်တဆီတလဲဘၣ်နီၤ. အတၢ်အိၣ်မူအၢသံလိၣ်သံလၢအမၤနးမၤဖှီၣ်ကမျၢၢ်မ့ၢ်ဂ့ၤနီၤ, တၢ်အိၣ်မူလၢ ဟးထၢအီၣ်ဆူၣ်ကမျၢၢ်အကျိၣ်စ့မ့ၢ်ဂ့ၤန့ၣ်နီၤ, အဝဲ အီၤဒုဒီးတကတီၢ်ညါန့ၣ် ဆဲးမၤဝဲဒၣ်ရုၢ်ရုၢ်လီၤနီၤ. တကတီၢ်ညါလၢသုးက့တၢသုးက့ယဲၢ်အဆၢဖဲန့ၣ်နီၤ မီၤတ့ၤဝ့ဟူးဂဲၤဒီးလံနီၤ လၢ ကဟးထၢဝဲဒၣ်ကမျၢၢ်ကျိၣ်စ့ ဃ့ဒၣ်ကမျၢၢ်ကျိၣ်စ့သ့ၣ်တဖၣ်နီၤ. အဝဲကမျၢၢ်သ့ၣ်တဖၣ်န့ၣ်ဒီး မ့ၢ်တကနၣ်ဝဲဒၣ် မီၤတ့ၤဝ့သ့ၣ်တဖၣ် အကလုၢ်ဂၤမ့ၢ်ဂ့ၤနီၤ အဝဲကဃ့ဝဲဒၣ်ကျိၣ်စ့နီၤ. တအဲၣ်ဒိးဝဲဒၣ်လၢအဝဲသ့ၣ်တဖၣ်န့ၣ်ဒီး က လဲၤပှ့ၤအီၣ်ဒၣ်ဘၣ်, မ့ၢ်လဲၤပှ့ၤအီၣ်ဒၣ် ကအီၣ်လီၤဝဲလၢကျိၣ်စ့နီၤ. အဝဲမ့ၢ်မီၤတ့ၤဝ့အတၢ်ဖံးတၢ်မၤလၢ အမၤညီနုၢ်ဝဲနီၤ, လၢအမၤဟါမၢ်ဝဲတသ့ဘၣ်န့ၣ်လီၤ. ဘၣ်မနုၤလဲၣ်နီၤ, အဝဲ တကတီၢ်ညါစ့ၢ်ကီးနီၤ အဝဲတၢ်ဒုးကဲထီၣ်ဝဲဒၣ်လၢသုးက့တၢဟီၣ်ကဝီၤပူၤဒီး BGF သုးမုၢ်သံၣ်ဘိသ့ၣ်တဖၣ်န့ၣ် သံကိးမုၢ်နံၤဒဲးဃၣ်ဃၣ်လီၤနီၤ. အဝဲသုးမုၢ်ဒိၣ်သ့ၣ်တဖၣ်န့ၣ် မၤဘျဲးကွံာ်အဝဲသ့ၣ်နီၤ. ဘၣ်မနုၤလဲၣ်တၢ် အဝဲသ့ၣ်အီၤဒုး မီၤတ့ၤဝ့အီၤန့ၣ်ဒီး တၢ်ဟ့ၣ်လီၤတၢ်ကလုၢ်လၢကဘၣ် လဲၤဟံးန့ၢ်ဝဲဒၣ်ပယီၤတၢ်ဘံၣ်တၢ်ဘၢလၢသုးက့တၢဟီၣ်ကဝီၤတကပၤနီၤ. အဃိန့ၣ် အဝဲအီၤဒုးဒီး ဒ်အမ့ၢ်ပယီၤကုၢ်ပှၤနီၤ ဘၣ်မၤန့ၢ်ပယီၤတၢ်မၤလီၤနီၤ. မ့ၢ်တမၤဘၣ်တသ့ဘၣ်. ခီဖျိလၢအီၣ်ဘၣ်ပယီၤကျိၣ်စ့အဃိန့ၣ် အဝဲဘၣ်ကမၤဒ်ပယီၤ တၢ်ကလုၢ်တၢ်နဲၣ်လီၤအိၣ်ဝဲအသိးန့ၣ်လီၤ. အဝဲမီၤတ့ၤဝ့နီၤ လၢမ့ၢ်ဝဲဒၣ်အသုးခိၣ်ကျၢၢ် ဘိမီၤဆံၣ်နီၤ အတၢ်ဖံးတၢ်မၤ ဒီးအဝဲသ့ၣ် ဒ်အမၤညီနုၢ်ဝဲလၢအထၢအီၣ်ဆူၣ်ကမျၢၢ်ကျိၣ်စ့နီၤ, ဒီးအဝဲသ့ၣ်န့ၣ်ဒီး ကဆဲးမၤဝဲတုၤလၢအသံတစုလီၤနီၤ. မ့ၢ်မီၤတ့ၤဝ့တဂၤန့ၣ် မ့ၢ်တသံတမံၤမံၤန့ၣ်နီၤ အဝဲ သုးက့တၢကမျၢၢ်သ့ၣ်တဖၣ်န့ၣ် တမ့ၢ်အိၣ်ဘၣ်တၢ်မုာ်ဘၣ်နီၤ. အဝဲကျိၣ်စ့သ့ၣ်တဖၣ်န့ၣ် ကဘၣ်တၢ်ထၢဆူၣ်ထၢစိၤကိးမုၢ်နံၤဒဲးဃၣ်ဃၣ်လီၤနီၤ. အဃိန့ၣ်ဒုးဒီး အဝဲကမျၢၢ်သ့ၣ်တဖၣ်န့ၣ် တကတီၢ်ညါန့ၣ်ဒီး တၢ်ဘၣ်ကိၢ်ဘၣ်ဂီၤ ဘၣ်ဝဲသ့ၣ်ကလုာ်ကလုာ်လီၤနီၤ. ဘၣ်မနုၤကျိၣ်စ့တၢ်ဟဲဝဲန့ၣ်တဂ့ၤဘၣ်. တကးဘၣ်မဲာ်ညါ မီၤတ့ၤဝ့ဆီၣ်တံၢ်မၤနၢၤဃ့အီၣ်ကျိၣ်စ့ကဒီးနီၤ. အဃိန့ၣ်ဒုးဒီး မ့ၢ်စ့ၢ်ကီးတၢ်တခါလၢလီၤသူၣ်အုးသးအုး လီၤသူၣ်ဘၣ်ဒိသးဘၣ်ဒိ လီၤသူၣ်တမုာ်သးတမုာ်စ့ၢ်ကီးန့ၣ်လီၤ. ဒီးအဝဲအံၤ တၢ်လၢပကတဲပၠးသုတနံၤညါမ့ၢ်ဝဲပှဲၤလီၤ. ခဲအံၤအဲၣ်ဒိးဒုးကနၣ်သုဘၣ်ဃးဒီးလၢ အဝဲ Radio Karen အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီးလၢ မော်ချစ်သူ ခီဖျိလၢတၢ်ပျံၤတၢ်ဖုးလီၤဒီးအဃိန့ၣ် အဝဲန့ၣ်ဒီး မၢဝဲဒၣ် အသုးမုၢ်သံၣ်ဘိသ့ၣ်တဖၣ်လဲၤခိးန့ၢ်ဝဲဒၣ် casino ဒ်သိးဒီးသုးမုၢ်ဒိၣ်သ့ၣ်တဖၣ် သုတလဲၤမၤဟးဂူာ်ဟးဂီၤတၢ် သုတလဲၤဒွဲၣ်အူဝဲတၢ်တဂ့ၤန့ၣ်လီၤ. အဝဲသုကနုာ်လီၤကနၣ်နီၤ ဒီးသုကနၣ်မ့ၢ်ဝံၤန့ၣ်နီၤ တဘၣ်သးပ့ၤနီၣ် thumbs up နီၤ ဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤတဂ့ၤ ကနၣ်မ့ၢ်ဝံၤဒီးကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးဘၣ်ဃးဒီးလၢ မော်ချစ်သူ တကတီၢ်ညါန့ၣ် တၢ်ပျံၤတၢ်ဖုးလီၤဒီးအီၤမ့ၢ်ဂ့ၤ ဒီး အဝဲ အမၢဝဲဒၣ်အခ့အပှၤသ့ၣ်တဖၣ်လဲၤခိးန့ၢ်အ casino အနီၣ်ဂံၢ်အါထီၣ် လၢတၢ်ဂ့ၢ်ဝဲန့ၣ်အဃိ ကမျၢၢ်သ့ၣ်တဖၣ်အိၣ်စ့ၢ်ကီးဒီးတၢ်ပျံၤတၢ်ဖုး လၢတၢ်ဒုးတၢ်ယၤကကဲထီၣ်ဝဲဒၣ်ဒီးအဝဲသ့ၣ်ကကဲထီၣ်ပှၤဃ့ၢ်မှံဟးဖျိးန့ၣ်လီၤ. ဒီးတၢ်ကစီၣ်တနံၤညါမ့ၢ်ဒၣ်ပှဲၤလီၤ. ဒီး အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဂၤဒဲး အဝဲမ့ၢ်ဒၣ် ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုလၢ ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး ကညီကီၢ်စဲၣ်ရၤမတံဟီၣ်ကဝီၤတကပၤ PDF အ casino တၢ်သးကျိၣ်သးစ့အလီၢ်လၢအိၣ်ဖဲသူမှဲကျိကၢၢ်နံၤဒီတကျိၤန့ၣ် ပာ်လီၤဝဲဒၣ်ပှၤခိးတၢ်ဘံၣ်တၢ်ဘၢအါအါဂီၢ်ဂီၢ်အဃိ လီၢ်ကဝီၤဖိဘၣ်ယိၣ်လၢတၢ်ဒုးကကဲထီၣ်လၢဝ့ၢ်ပူၤန့ၣ်လီၤ. သုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံ သူမှဲကျိကၢၢ်နံၤဒီတကျိၤလၢ casino တၢ်သးကျိၣ်သးစ့အိၣ်အလီၢ် လၢအမ့ၢ်ကဝီၤဒ့သၢ ကၠဲၣ်ခ့နၢ, ကဝီၤဒ့ခံ သဲပိာ်တၢ်ခိးတြဲၤ, ကဝီၤဒ့ယဲၢ် ဝါတီ ကိသိလၢတၢ်ခိးတြဲၤတဖၣ်အံၤ ဒီးတနံၣ်တီၢ်ပူၤ BGF တဖၣ် ကးပံးတံၢ်ဃာ်ဝဲအ casino ကရၢၢ်တဖၣ်ဒီး ခဲအံၤပာ်လီၤအါထီၣ်ဝဲအပှၤခိးတၢ်ဖိတဖၣ်အဃိ ဘၣ်ယိၣ်လၢတၢ်ဒုးကကဲထီၣ်လၢဝ့ၢ်ပူၤအဂ့ၢ်န့ၣ် လီၢ်ကဝီၤဖိလၢအိၣ်ဘူးဒီး casino တၢ်လီၢ်လၢအတအဲၣ်ဒိးပာ်ဖျါအမံၤတဂၤစံးဝဲန့ၣ်လီၤ. ဒ်န့ၣ်အသိး တၢ်ပာ်လီၤဝဲပှၤခိးတၢ်ဘံၣ်တၢ်ဘၢလၢဝ့ၢ်ပူၤနာ်သက့ သုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံ မ့ၢ်ပိၢ်ပိၢ်ဖးထီၣ်တ့ၢ်အသးတစှၤန့ၢ်အဘျီ 20 ဘၣ်. လၢန့ၣ်အမဲာ်ညါ လၢဟီၣ်ကဝီၤပူၤတၢ်ဒုးကဲထီၣ်တ့ၢ်အသးဒိၣ်ဒိၣ်မုၢ်မုၢ်လၢ သုးကီၣ်ကးဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တဖၣ်အဘၢၣ်စၢၤဒ်န့ၣ်လီၤ. အပူၤကွံာ်လါအ့ဖြ့ၣ် 29 သီအနံၤစ့ၢ်ကီး တၢ်ဒုးကဲထီၣ်သးဖဲ ရၤမတံလီၢ်ကဝီၤကဝီၤဒ့လွံၢ် အောင်မြေရွှေဘို ခိၣ်ဃၢၤ မၣ်ဆီလ့တၢ်လုၢ်န့ၣ်လီၤ. ခီဖျိတၢ်ခးလိာ်သးကဲထီၣ်လၢ သုးကီၣ်ကးဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အဘၢၣ်စၢၤအဃိ လီၢ်ကဝီၤကမျၢၢ်ဖဲန့ၣ်တနီၤ ဘၣ်ဃ့ၢ်ပူၤဖျဲးသးအိၣ်ဝဲန့ၣ်လီၤ. လၢတၢ်န့ၣ်အဃိ ရၤမတံဟီၣ်ကဝီၤဖိတဖၣ် ဘၣ်ယိၣ်သးအုးလၢတၢ်ဒုးကကဲထီၣ်ကဒီးအသီတဘျီအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ.